ကမီၣ်တကိးဒီပုၢ်ဝဲၢ် ကညီဖိကိးဒံကိးဂၤဒဲး တဟါညါခီဒုး အဝဲဒၣ်တၢ်ပြၢလၢကီၢ်ကၠီၣ်တဲၣ်ပူၤမး အအံၤမၤတပ့ၢ်ဘၣ်နညါ ဘၣ်ဆၣ်သနာ်က့ ကလဲၤကွၢ်ကွၢ်ပှၤဒွးဝဲဒၣ် ယိၤတဲဝဲဒၣ် ကါနးခါနဲ နွံလၢတၢ် လၢအဝဲဒၣ်ဟီၣ်ကဝီၤ အတၢ်လီၢ်ပှၤဃုထၢဝဲဒၣ် ခိၣ်နၢ်လၢကီၢ်ကၠီၣ်တဲၣ်ဒီတဘ့ၣ် တၢ်ကဆီတလဲသးဒီတဘ့ၣ်န့ၣ် တဟါညါပကနၢ်ဟူဘၣ်အီၤ ခဲလၢာ်ခဲဆ့ဒိၣ်နတလဲၤကွၢ်ပှၤနးခါနဲအီၤဒိၣ် နကဃုတမုာ်နလဲၤဆွံမးမဲ ပကလဲၤကွၢ်ကွၢ်ထံၣ်နီၤ ဝဲကၢ်လဲၤကၢ်လီၤဒီး တၢ်ကဆီတလဲတဟါညါအံၤ ဒီးခဲမုၢ်ဆ့ၣ် ပကသ့ၣ်ညါအီၤလိၣ်ဂီၤလၢ မတၤတဂၤကကဲဘၣ်ခိၣ်ကဲဘၣ်နၢ် ကဆီထီၣ်ဝဲဒၣ် government တဂၤန့ၣ်လဲၣ်န့ၣ် ပကလဲၤကွၢ်နီၤ ကၠီသ့ၣ်ခံမီၤတပူၤအိၣ်ဖဲဘၣ်ဒီး ကၠီသ့ၣ်ခံအိၣ်ဖဲ ဝဲကၠီခံ ပၢ် ယဲ ယနဟဲနကလုၢ်သီၣ်ဒီး ဘၣ်လၢယ အဝဲဒၣ် ယခွါမတၤထီၣ်ယမၤတပ့ၢ်ဒီး လဲၤပလဲၤခီ အဝဲဒၣ်ထံဖိကီၢ်ဖိအမၤမူဒါဝံၤလံ အိၣ်က့ၤလၢ အဝဲဒၣ်ကီကတီ ပတဲမး ကမံးတံာ်ဒူၣ် အကရဲၣ်ကျဲၤက့ၤဝဲဒၣ် မတၤတဂၤကကဲဘၣ် รัฐบาล လဲၣ် တကဲဘၣ်ဘၣ် မတၤတဂၤကဲဘၣ် မ့ၢ်ဘၣ် สส เขต လၢဟီၣ်ကဝီၤလဲၣ်ဒုး အဝဲဒၣ်န့ၣ် အအိၣ်လၢဒူဖိသဝီဖိအတၢ်ဆၢတဲာ် တမ့ၢ်တတီၤဘၣ်မး တၢ် เขต เขต 3 န့ၣ် တၢ်ပာ်ဖးဒိၣ်ဖးထီဖးလဲၢ်ညါနီၤ. အဃိန့ၣ် အဝဲပကဲပှၤထံဖိကီၢ်ဖိပှၤသဝီဖိဒီး ပလဲၤမၤမူဒါဝံၤကိးဂၤဒဲးလံ. ပကဘၣ်လဲၤကွၢ်က့ၤ အဝဲဒၣ်ပှၤဒွးဝဲဒၣ်မးလံနီၤ မ့ၢ် ယဟဲကိးကၠီသ့ၣ်ခံ ခးမီၤကၠီသ့ၣ်ခံ ပှၤကရၢန့ၢ်ဆူၣ်မၤတပ့ၢ်ဒီး ဟ့ၣ်ပှၤဒီး ဃုက့ၤတဘၣ်လၢၤဒီး တုၤလံနီၤ နာ်က့မ့ၣ်အူတကပီၤဘၣ်ဒီး ပှၤတနီၤကဲးနီၤ ယဆိကမိၣ်ကဘၣ်နီၤလီၤ မ့ၢ်နီၤလီၤဘၣ်ဒီး ကပီၤလံဧါ. ဝံၤလံနီၤ ပှၤသူၣ်ကွံာ်ဝဲဒၣ် signboard ပၢ်ခဲလၢာ်ခဲဆ့လံ အဝဲဒၣ်တၢ်လီၢ်မူၤ 14 เขตเลือกตั้งที่ 14 หน่วยเลือกตั้ง နီၢ်ကီၢ်လၢ တၢ်ပနီၣ်ပူၤဒီးကွဲးဒၣ်လၢ เขตเลือกตั้ง หน่วยเลือกตั้ง ဒ်သိးသိး หน่วยเลือกตั้งที่ 1 เขตเลือกตั้งที่ 14 မၤအံၤမၤတပ့ၢ်ဘၣ်ဝဲ ကဟဲလီၤဒီးဝဲဒၣ်ယမၢယလံာ်ယီၢ်လၢကယချၢဃံပှၤကိာ်ဘိထီၣ်က့ၤဖိနီၤ ကဟ့ၣ်ဒုးထံၣ်ဘၣ်ဂီၤမီၢ်တကိးဒီပုၢ်ဝဲၢ်လၢအဝဲ ပှၤမံၤပှၤသၣ်ဘၣ် ဘၣ်ဆၣ်သနာ်က့နီၤ တဟါညါအံၤခီဒီး ပကထံၣ်ဘၣ်တၢ်ဆီတလဲ လၢကီၢ်ကၠီၣ်တဲၣ်ပူၤန့ၣ် ပကန့ၢ်ဘၣ်ခိၣ်နၢ်လၢအသီတဂၤ အဝဲ government လၢအသီတဖု รัฐบาล ဖဲလဲၣ်တဖုလဲၣ်ဒီး ပကဘၣ်သ့ၣ်ညါခဲမုၢ်ဆ့ၣ် လၢပှၤခိၣ်ပှၤနၢ်လဲၤလီၤ ပုၢ်ဒ့ကၢ်လံၤ ဒူၣ် ဒ်သိးယတဲမး ယတဒိဘၣ် video ဘၣ်နီၤ ဘၣ်မတၤဒ်လဲၣ် ပှၤတကွဲဝဲယ့သးပလံၤ ဟဲထီၣ်လၢၤဘၣ် ဘၣ်မတၤဒ်လဲၣ်န့ၣ် သဝီသးပှၢ်န့ၣ် အဝဲဒၣ်အံၤ ဖုထိၣ်အံၤနီၤ ဖုထိၣ်ဖုယၤဘၣ်လၢန့ၣ် သဝီသးပှၢ် လၢအံၤခီဒီး ပကတဲကလဲၣ်ဘၣ်ဃး သးပှၢ်လၢဖီၣ်ဟးထီၣ်ဝဲ အဝဲလီၢ်လၤဖဲကီးဝဲဒၣ် ပလံၤယ့သးကိးဂၤဒဲးလီၤ. အဝဲ ပကတဲလၢပတီၢ်ကၠီသ့ၣ်ခံအလီၤလီၤဝဲဒၣ်ယ့သးခိၣ် ဖးဒိၣ်ဒီဂၤ ပှၤတဒူၣ်ယီၢ် အဃိသတးန့ၣ် ပှၤတတွဲထီၣ်လၢၤဝဲဒၣ်ယ့သးခိၣ်လၢၤဘၣ် ဒီး ပတဲယၤလဲၣ် အဝဲသုး ကိးဘျီဘျီသုးဟဲမ့ၢ်ဧါ အခါအံၤန့ၣ် ပှၤတကွဲလၢသုးလီၤ ဘၣ်မတၤလဲၣ် ပှၤတဒူၣ်အံၤ ပှၤထိၣ်သတြီၤ အလီၢ်လၤန့ၣ် ထဲသိးဝဲဒၣ်လၢသုးဒီးယ့သးညါ မ့မ့ၢ်လၢယၤန့ၣ် ပှၤပာ်တၢ်လၢအသ့ၣ်ဘၣ်ဖီခိၣ်တမတီၢ်ဒံး ကလဲၣ်န့ၣ် ဒ်ယၤန့ၣ် လၢအသ့ၣ်ဖီခိၣ်တမတီၢ်ဒံး တၢ်မ့ၢ်ပှၤသ့ၣ်ညါဘၣ် ကဘုးလုၢ်လီၤ ဝဲဒၣ်နကးဝဲဒၣ် ပှဲၤတိၢ်လဲၣ်န့ၣ် နကးဝဲကယၤပာ်လီၤ ယတကးလၢၤဘၣ် ယဆိကမိၣ်တိၢ်ကကးန့ၣ်ယၤဒံးမး နလၢယတၢ်အိၣ်ဖှိၣ်သးပှၢ်ဟဲယဝဲဒၣ်ယခါတံၢ်လီၤ နီၢ်ကီၢ်ပဘၣ်ဟဲကနၣ်မ့ၢ်အါထီၣ်အံၤဒီး ပှၤကညီဟဲတဂၤဒိၣ်မးနီၤ ဘၣ်ဆၣ်သနာ်က့ဒီး ဝဲဒၣ်တၢ်ဃုထၢတဘျီညါအံၤနီၤ အိၣ်ဝဲဒၣ် ယကတဲဒီပုၢ်ဝဲၢ်နီၤ ပဒိတၢ်ဂီၤသ့လီၤ အဝဲဒၣ်တကမၣ်ဘၣ် ဒၣ်ဒၣ်ဒၣ် အိၣ်ခိး ယကကွဲးလီၤယမံၤနီၤ အဝဲဒၣ်တၢ်တခါအံၤန့ၣ် ဘၣ်ဃးလၢပှၤဃုထၢဝဲဒၣ် ပတဲဒ်လဲၣ် အဘၣ်ဃးလၢပှၤဖးမးတံာ်လၢပှၤကဆီတလဲဝဲဒၣ် ထံကီၢ်တၢ်ဘျၢလၢ အတဘၣ်ဘၣ်ဒီး ပကမၤဘၣ်က့ၤဝဲအံၤတၢ်တဖျၢၣ် ပကဘၣ်ဒွးဝဲ အဝဲဘၣ်ဒ် ကမၤလၢဂ့ၤမၤလၢတဂ့ၤဘၣ်လၢတခီန့ၣ် အဝဲဒၣ် party list နီၤ စီစီ แบ่งเขต party list လၢတကပၤအံၤ ဘၣ်ဃးဝဲဒၣ်လၢ สส เขต နီၤ member လၢဟီၣ်ကဝီၤ ပှၤတဒူၣ်တမ့ၢ်ပှၤကလီကလီနီတဂၤဘၣ်အံၤ မၤဒ် ပှၤခိၣ်ပှၤနၢ်လၢနဟဲ အဝဲဖီၣ်နၤန့ၢ်ကိးဂၤဒဲးလီၤ. ယမ့ၢ်မၤတၢ်ကမၣ် လၢယဟဲဆွံမဲဝဲဖီၣ်ယၤန့ၢ်ခဲလၢာ်ခဲဆ့. OK ပကလဲၤဆဲးလီၤမံၤလၢပှၤကွၢ်ထံကွၢ်ကလဲၣ်ဝဲဒၣ်အမံၤယဲလဲၣ် ပှၤလၢ ခီဖျိထံၣ်ဃုာ် ဟဲကဲဒၣ်ဖးယၤ ပှၤထံၣ်ဃုာ်တၢ် OK ဒီပုၢ်ဝဲၢ် ယဆဲး ယမံၤခံထံၣ်လံနီၤ ဆဲးထံၣ်ထံၣ် ထုးဟီတဂၤဖးတဂၤ ထုးဟီတဂၤဝဲဂၤဟံးန့ၢ် ဝဲဒၣ်မံၤပှဲၤနီၤ တဂၤဝဲဆံလီၤ သံတဲသံဖိသံဖိန့ၣ် ဘၣ်ဒ်ဒီးဆူလၢဘၣ်ဒ်ဘၣ်စ့ဆူလၢဘၣ်စ့ ဟံၣ်ဖိ ဟံၣ်ဖိ မံၤထီနၢ်ထီနီၤ ဒီပုၢ်ဝဲၢ်ကွၢ်နီၤ အဝဲဒၣ် ဖဲဖဲလီၤကညီကီၢ်ခဲကီၢ် မ့ၢ်ဃုထၢထီၣ်ခိၣ်နၢ် ကဘၣ်မၤကဲယံၤ လၢဒ်မး နကျးသံလီၤ နအီၣ်သ့အီၤနကွၢ်န့ၣ် ကျးသံဝဲန့ၣ် ဝံၤလံ OK အိၣ်ဒံးနီၤ ဒိးန့ၢ်ဝဲပူ အဝဲဒၣ်ပကဒုးကွၢ်ပဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ်လၢကသ့ၣ်ညါဝဲဒၣ်လၢ တၢ်ဃုထၢခိၣ်နၢ်လၢယိၤကီၢ်န့ၣ် စ့စ့လီၤနီၤ တအိၣ်ဒီး คอร์รัปชัน မး ไม่มีคอร์รัปชันครับ ဘှံးညါက့လီၤ တၢ်ဘျုးဒိၣ်မးလီၤ. OK ကဲခိၣ်ကဲနၢ်တဂၤဒိးန့ၢ်တၢ်ဂီၤနီၤ တၢ်တခါအံၤတဲ ประชามติ နီၤ အဝဲဒၣ်တၢ်ဆွံဝဲဒၣ်ထံကီၢ်အတၢ်ဘျၢလၢကမၤဂ့ၤထီၣ်က့ၤဒီးကဟ့ၣ်ပှၤကစၢၢ်ခိၣ်ဖိ အဟီၣ်ခိၣ်လံၤ ယတဲဖုၣ်ဖုၣ်လီၤ နီၢ်ကီၢ်န့ၣ်အိၣ်ဒီဒူၣ် အိၣ်ဝဲဒၣ်ထံၣ်ဃုတထံၣ်ဃုဘၣ် အိၣ်ဝဲ เห็นชอบ ไม่เห็นชอบ ဒီး ไม่แสดงความคิดเห็น တၢ်တခါ တတိၤတၢ်နီတမံၤဘၣ် ယတကနၣ်ဖုဘၣ် ယဘၣ်ဆွံတၢ်ဆီၣ်ဝဲဒၣ် တၢ်တဆိဝံၤခီဒီး ယထံၣ်ဃု လၢခီဒီးတထံၣ်ဃုဘၣ် အဝဲဒၣ်အံၤ ယတလီၣ်ဖျါထီၣ်ယတၢ်ထံၣ်နီတမံၤဘၣ် လၢခီန့ၣ် ပှၤဆွံကမၣ်ဒူၣ်ဒူၣ်န့ၣ် အိၣ်ပှဲၤဘ့ၣ်လဲၣ် အဝဲကလီၤဝဲဒၣ်ဖဲတၢ်တဂ့ၢ်ပူၤ အဝဲဒၣ်မ့ၢ်တၢ်ဃုထၢဖးဒိၣ်နီၤ ဝံၤလံ ဂီၤမီၢ်တကိးနီၤ ပှၤဒွးဝဲဒၣ်မးခဲလၢာ်ခဲဆ့လံ မ့ၢ်မ့ၢ်မ့ၢ် သၢကပၤနီၤ အကန့ၢ်ဝဲမးဆံးအါလဲၣ်ဒုး ပတဲတဘၣ်ဘၣ် ဘၣ်ဆၣ်သနာ်က့နီၤ အဝဲဒၣ်ဘၢဟၣ်ဘၢဟိးဒုး ဘၢဟိးဒုးဆနၣ် လၢပဟီၣ်ကဝီၤပတၢ်လီၢ်တၢ်ကျဲ ဘၢဟၣ်ဒုးန့ၢ်တဖိယန့ၢ် 80 အဝဲဒၣ်မ့ၢ်ဘၢဟိးဒုးန့ၢ်ဝဲအါစဲး န့ၢ်ဆံးအါလဲၣ်ခဲလၢာ် အဝဲ 100 ဘျဲၣ်နီၤ တဒိပှဲၤဒိၣ်လဲၣ် တဒိန့ၣ်ပှဲၤဆံလဲၣ် တၢ်လၢအလီၤဆီန့ၣ် မ့ၢ်ဝဲဒၣ် party list နီၤ party list พรรค လၢအတဟဲဃုအစံးဘၣ်န့ၣ် คะแนนบริสุทธิ์ ပတဲမးနီၤ အဝဲဒၣ်ကၠီ ကဆီဒီန့ၣ် အဝံၤလံ တၢ်ခါန့ၣ်ဝံၤလံ အဝဲန့ၢ်ဝဲဒၣ် พรรคประชาชน န့ၣ် န့ၢ်ဝဲဒၣ်မူနီၢ်ညါ ဒီးပပုၢ်ဒ့ကၢ်လံၤလၢအဝဲကဲ กกต နီၤ ပှၤဘၣ်မူဘၣ်ဒါတဒူၣ်အံၤန့ၣ် အမၤမူဒါလီၤတံၢ်လီၤဆဲးကိးဂၤဒဲးလီၤ. ပကဲထီၣ်ပှၤအုၣ်သး ပဟဲကွၢ်ပသ့ၣ်ညါ တၢ်ဒိးအမၤခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးခဲလၢာ်ခဲဆ့, ယကလဲၤကွၢ်လၢထံကီၢ်တၢ်ဘျၢအမး, အဝဲဒၣ်ထံကီၢ်တၢ်ဘျၢအမးနီၤ เห็นชอบ ခဲလၢာ်ခဲဆ့န့ၣ် ထံၣ်ဃုာ်ဝဲဒၣ်လၢ ကြၢးဆီတလဲထံကီၢ်တၢ်ဘျၢန့ၣ် 218 အဝဲတီၤပျၢ်ဒ့တဝီတဖျၢၣ်လီၤနီၤ တဘၣ်ဃးတဝီကါဃၢၤဘၣ်, ဒီးတထံၣ်ဃုာ်ဘၣ်တဒူၣ်န့ၣ် အိၣ်ဝဲဒၣ် 87 နီၤ, ဒီးလၢ အခီပညီ တကနၣ်ဃုာ်ဘၣ် ပကတဲမးလိၤလိၤနီၤ တကနၣ်ဃုာ်ဘၣ်န့ၣ် အိၣ်ဝဲဒၣ် 10, ဒီးလၢ အဝဲဆွံဝဲတဘၣ်ဘၣ်တဒူၣ်န့ၣ် အိၣ်ဝဲဒၣ် နွံမး အဂ့ၤကတၢၢ်လီၤ. အဝဲဒၣ်မ့ၢ်ဝဲဒၣ် ထံဖိကီၢ်ဖိအတၢ်ဆၢတဲာ် ဟးဂီၤဒီဒူၣ် ပှၤကဆွံလၢ ကနၣ်ဃုာ်ဒီးဆွံဝဲတဘၣ်ဘၣ်, က့ၤဆွံဘၣ်ဝဲလၢ party list ဒီးအိၣ်ဒီဒူၣ်, ပှၤကဆွံကဲဒီးဆွံတဘၣ်ဘၣ် က့ၤဆွံလၢ အဝဲအကမၣ်လၢအံၤတကပၤဒီးအိၣ်ဒီဒူၣ်, မ့ၢ်တၢ်လၢအဂ့ၤခဲလၢာ်လီၤ. သနာ်က့ဒီးပသးခု ယတမၤဘၣ်တၢ်ကစီၣ်ဘၣ်, အဝဲမ့ၢ်တၢ်ကစီၣ်လၢအရ့ဒိၣ်ကတၢၢ်လၢ ခဲမုၢ်ဆ့ၣ်ပကသ့ၣ်ညါလၢမတၤတဂၤလၢ အကဆီထီၣ်ဝဲဒၣ်ပဒိၣ် government จัดตั้งรัฐบาล န့ၣ် မတၤတဂၤအဖးတံၢ်လဲၣ်န့ၣ် အခွဲးယာ်အိၣ်ကတၢၢ်န့ၣ် ခဲမုၢ်ဆ့ၣ်န့ၣ် ပကထံၣ်ဘၣ်န့ၣ်လီၤ. OK, တတဲလၢၤဘၣ်နီၤ ဒီပုၢ်ဝဲၢ်နီၤ, အဝဲဒၣ် ယကမၤကတၢၢ်က့ၤယတၢ်ဂီၤမူယ video ပှၤဟဲကွၢ်ဒုးတအါဘၣ် ကအိၣ်ဂၤ 10 ဘျဲၣ်, ဖဲန့ၣ်လီၤ လၢပှၤဒွးဝဲဒၣ်မးသ့ၣ်တဖၣ်, คะแนน คะแนนพรรค คะแนน အဝဲဒၣ် สส เขต ပကတဲမးလၢ member လၢဟီၣ်ကဝီၤမ့ၢ်ဂ့ၤ လၢ party list ဒီးလၢတၢ်ဆွံ ထံကီၢ်တၢ်ဘျၢ အတၢ်ထံၣ်ဃုာ်မ့ၢ်ဂ့ၤ, မုၢ်ဟါလံဒီး တၢ်တကပီၤလၢၤဘၣ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.